ဟါလၢအဂ့ၤ မုၣ်ကီၢ်ခိၣ်ဒ့ကဝၤနီၤ, တဟါညါအဃိန့ၣ် ယဟဲဒိးအီၣ်ဝဲဒၣ်, ယဟဲဒိးအီၣ်ယုၢ်နီၤ, မ့ၢ်ယုၢ် အကအိၣ်တအိၣ်တဲဘၣ် ယဟဲဒိးကွၢ်ဖဲပှၤဘိးက့ၣ်ကျိၤလၢနီၤ, တယံာ်လၢကျဲမုၢ်ဖးဒိၣ်ဘၣ်နီၤ ဘူးကီးနီၤ, အဝဲဒၣ်နၤသ့ၣ်ဒုး ပကလဲၤကွၢ်တကိးနီၤ. ကွၢ်တကိးသ့ၣ်နီၤ, အဝဲအကျိၤတထံၣ်အါအါဒံးဘၣ်နီၤ, နၤသ့ၣ်ယဒိးလီၤကျီဒံးလီၤနီၤ, အဝဲဟဲဒိးလၢဘိးက့ၣ်ကျိၤ ဘိးက့ၣ်ကျိၤယၤကီး ပတဒိးအီၣ်နီတဘျီယဲဘၣ်, မ့ၢ်လၢပဒိးဒုးတၢ်ဘၣ်တထီၣ်လၢပှၤဒိၣ်လဲၤထီၣ်တချုးဘၣ်ညါ, ဟဲဒိးအလီၢ်ဒုး အလီၢ်ဒုးပျီဒိၣ်ဆံးဒိၣ်ဆံးဒါဒိၣ်နီၤ, မ့ၢ်ကမၤလၢယဲလၢဒုး ကဘၣ်ဒိးပျးကွၢ်မးနီၤ, ဒိးလီၤဖဲတခါနီၤ, အဝဲအူလီၤ ဘၣ်စၢၤလၢအပျံၤကဲ, မ့တမ့ၢ်ဒုးအဝဲ ကတဲလၢအဝဲ ခးမတဲလီၤဖျိးလၢလီၤနီၤ, အဝဲအံၤ ဆိကမိၣ်ယကမၤပျးဒီးယၤတခါမး, နၤသ့ၣ်န့ၣ် အဝဲတလိၣ်ဘၣ်မး, အကျိၤတအိၣ်ဘၣ် အတဒ်သိးလၢ ဘုခ့ကျိၤဒိၣ်ဒိၣ်ဘၣ်နီၤ, မ့မ့ၢ်လၢဘုခ့ကျိၤန့ၣ် အကျိၤကဖျါနီၤ, အဝဲအကျိၤတဖျါဒိၣ်ဒိၣ်ဘၣ်, ဝဲဒီးယကၠီဒုးတံၢ်ကလဲၤကံၣ်လီၤ. ဂီၤလၢဂၤ တမုၢ်တကိးကိးဒံကိးဂၤနီၤ, အဝဲ ယဟဲဒိးမဟါနီၤ, ယဒိးဒံးမဟါန့ၣ် န့ၢ်က့ၤ 11 ခါလီၤနီၤ, တဂီၤညါကီး ယဟဲကွၢ်က့ၤ မ့ၢ်အကဘၣ် အကဘၣ်တဘၣ်ဒံးကယၤတဘၣ်ယီၤနီၤ, လီၤတဲ အလီၢ်တအဲၣ်က့ၤအီၤန့ၣ် ယဟဲမဟါတၢ် ယကလိာ်ကဘ့ၣ်ဃီလဲၣ်နီၤ, ယကလိာ်ကဘ့ၣ်လီၤဝဲဒၣ်ဒ်သိးလၢ ဆိကမိၣ် တတဲဝဲယကလဲၤခိးလံ ယခိးတချုးလၢယီၤ အဝဲဒၣ်ယမၤကွံာ်မၤကွၢ်ဒီး မုၢ်ဟါယၤတဘ့ၣ် ယဟဲလီၤဒိးဖဲဒီးတၢ်ကခ့ယၤဖဲန့ၣ်လီၤ, ဒိးချုး 11 ခါ, မ့ၢ်ကဘၣ်ပှဲၤခါလဲၣ်ယၤတဘၣ်ကဲ ပကလဲၤကွၢ်တကိးဒံး ကွၢ်တကိးသ့ၣ်နီၤ, ဟဲဆိတၢတၢတခါနီၤ, လဲၤကွၢ်ဒီးသ့ၣ် ဘျးလံတဒု, ဟဲကွၢ်ဒံး, အဝဲကိးယံၢ်ဝါမဲနီၤ, ယံၢ်ဝါမဲဝဲ, လၢ အဒိၣ်ယၤဒိၣ်မးတဒုဒုအံၤ, နၤသ့ၣ်အဒိၣ်နၤသ့ၣ်တချုး YouTube ဒံးဘၣ်မး, အန့ၣ်ကိးယံၢ်ဝါမဲ, ယဒိးလီၤမဟါ, အဝဲကဟဲအီၣ်ဘီးက့ၣ်တံၢ်လၢအဝဲဟဲတိဆိလၢယတၢ်တစဲးဖိဒီး, ဘျးလံ, ကဲပကလဲၤကွၢ်သ့ၣ်ညါတီဒီး ပှၤတကိးသ့ၣ်နီၤ, မဟါ ယဒိးလ့ၣ်တပၤနီၤ, ယဒိးလ့ၣ်တပၤ, အဝဲ ဒိးချုးသၢခါအလီၢ်တအိၣ်ဘၣ်နီၤ, ယဒိးလ့ၣ်ပၤ ယထီၣ်ဒိးလၢ ပှၤဘုချ့ကတီၢ်နီၤ, လၢထးန့ၣ်တၢ်မ့ၢ်တၢ် တၢ်လီၤကဒုးယၤဒိၣ်လီၤ ယကလိာ်က့ၤနီၤ, လီၤအိၣ်, အံၤန့ၣ်ပှၤဘီးက့ၣ်ဒိၣ်ပှၢ်ဂ့ၤမး, ဘီးက့ၣ်ကျိး, အ့ၣ်ဂီၤဘၣ်, ဖးလဲၢ်ဖိတဘ့ၣ်ညါသူၣ်ဝဲဒၣ်နီၤ ခံပၤ, ဘီးက့ၣ်လဲၤလဲၤ, ပှၤမၤဘီးက့ၣ်, တဲဒၣ်ဒွးကးယဲၢ်ဘၣ်ဂၤ တဲဘၣ်ဂၤတကး, အ့ၣ်ဂီၤဘၣ်. ပှၤဝဲ အိၣ်န့ၣ်စၢၤလၢယၢ်လၢပ့ၤပီၤ, ပှၤအိၣ်နီတဂၤဘၣ်စ့ၢ်ကီး, ထံၣ်နီတဂၤလီၤ, ဘၣ်ဒီးဟဲလီၤမံလၢလၢကိးဘုကိးဟုယဲၢ်ဘၣ်ဒီးခါ, ပှၤမ့ၢ်ဘုခ့ကျိးတဘ့ၣ်ဒုးတကိးသ့ၣ်ဧၢ, လၢညါဒုးယၤဒုး ခွံထီၣ်ခွံလီၤမးမးယတၢ်တဘ့ၣ်န့ၣ်, လၢညါယဟဲမၤဖဲတဘျီ ယမၤပှၤဘုခ့ကျိးမး, တမ့ၢ်ယတၢ်လီၢ်ဘၣ်, လၢညါဝဲန့ၣ်, အ့ၣ်ဂီၤဘၣ်ဒၣ်, ယကတူၢ်ဘၣ်န့ၣ် ပှၤတကိးသ့ၣ်နီၤ, ဒံးထါ 11 ခါန့ၣ်, န့ၢ်ခံဒုလီၤနီၤ, န့ၢ်ခံဒုန့ၣ်, ဘၣ်ပာ်လၢဃါဃ့ဒံးတၢ် ဟဲဒၣ်ဂိၢ်လီၤဂိၢ်ဘ့ၣ်မ့ၢ်လၢ မုၢ်ဘၣ်လီၤဒိၣ်အံၤဘျီ ဂိၢ်လီၤဂိၢ်ဘ့ၣ်န့ၢ်တခံဒုဃါဃ့ဒံးနီၤ, တၢ်မ့ၢ်သးအလီၢ်ယဟးကွၢ်, ယဟးကွၢ်န့ၣ်ဘၣ်တလၢာ်ဘၣ်နီၤ, ဘၣ်မနုၤဃိယဟးကွၢ်ဘၣ်တလၢာ်လဲၣ်ဒၣ်, လၢယဘၣ်ဂိၢ်လီၤတၢ်, အဝဲကဲဒၣ်မ့မ့ၢ်လၢပမ့ၢ်ဟး ဘၣ်လဲၤဒိးမဲဆိယဲၢ်မး ပဟးကွၢ်န့ၢ်အလီၢ်ကျဲဒံးဒၣ်န့ၣ် ပဒိးဘၣ်ဂ့ၤယဲၢ်ယဲၢ်န့ၣ်, ယဟးဒိးလီၤကျီဂ့ၤလဲၣ်, ယဟးဒိးလီၤကျီဒီးအဘၣ်ညီယဲၢ်နီၤ အဘၣ်ခံဒုနီၤ, မ့ၢ်တၢ်ဒုဒု အဒိဝဲ ဒိဝဲကဲမးတၢ်ဒု အဝဲယုၢ်ဃိးမးနီၤ, ယုၢ်ဃိးလၢအဒိၣ်ယၤန့ၣ်, ယုၢ်ဃိး ဘီခၣ်ဒီးတမ့ၢ်ယၤ ယုၢ်ဃိးဒိၣ်, ယုၢ်ဒိၣ်ဟဲထီၣ်အကလုာ်လၢအကလုာ်လီၤ ကွၢ်နီၣ်လၢဘၣ်ဘၣ်ယၤ ယုၢ်ဘၣ်ဘျီ, မ့မ့ၢ်လၢညါန့ၣ်ဒ်သိး ယုၢ်ဝါမဲန့ၣ် အကအိၣ်ခံကလုာ်ယဲၢ်, တၢ်တဒုန့ၣ် ယတဲလၢယုၢ်ဝါမဲ လီၤဂာ်တမ့ၢ်ဘၣ် ယကွၢ်ယုၢ်ဃိးဂၤယဲၢ်လီၤအံၤ, ကွၢ်နီၣ်တဘၣ်ယဲၢ်ဘၣ် ယုၢ်ဒိၣ် တၢ် ဟဲထီၣ်ပာ်တအူဃီလဲၣ်အံၤ, မ့ၢ်တဲလၢယုၢ်ဝါမဲသ့မးဒီး အမဲထီန့ၣ် ယဆိကမိၣ်တကန့ၢ်ယုၢ်ဝါမဲတနီၤ ယုၢ်ဃိးဒုးအဒိၣ်တမီၢ်ဒီး အတနါစိၤအိၣ်ကျီမး ယုၢ်ဃိးန့ၣ် နဲဒုးတအိၣ်ကျီ အကနဲယုၢ်ဝါမဲနီၤ, ကွၢ်လၢအဆူၣ်အဆူၣ်သွါန့ၣ်, အဆူၣ်သွါမး, နၤသ့ၣ်န့ၣ် မဟါခီဒီး ယက့ၤတၢ်ခံးဘျီ ယက့ၤလ့လဲၣ်တခူနီၤ, တခူအီၣ်တအီၣ်ဒံးဘၣ်ခါအံၤနီၤ, တခူအီၣ်တဂ့ၤဒံးဘၣ်ဘျီ အိၣ်က့ၤထီၣ်ဘၣ်ဆၣ်ဒီး အိၣ်လၢ ကတဲယၤလၢဟံၣ်လ့ဘိဒီး ကအိၣ်လၢတၢ်သူၣ်အုးသးအုးတစဲးနီၤ, အဝဲဒၣ်ယဟးဒီး ယဟဲလီၤမဟါန့ၣ် ဘၣ်ဒီးလၢယလီၢ်ခံပၤဒီး အဝဲကဒါနးမး ဆိကမိၣ်န့ၣ်, ယဟဲလီၢ်ခံဘျီ ယက့ၤထီၣ်ဘျီ ယက့ၤထီၣ်ကဘၣ် ဖဲ 8 နၣ်ရံၣ် 8 နၣ်ရံၣ်ဘျဲၣ်ဘျဲၣ်ယါန့ၣ် တၢ်လါန့ၣ်ထီၣ်ဆိဒံးယၤ, ကဘၣ်တမီၣ်န့ၣ်လီၤ, အဝဲ ဒ်သိးလၢ ပှၤတဲသီၣ်ဝဲ ယက့ၤလၢယဝဲၢ်ဒၢး, ပှၤတဲသီၣ်ဝဲ အဝဲဒါနးသးဂၤလံမး, နၤသ့ၣ်န့ၣ် ထဲဒၣ်တဂၤမၤတကးဘၣ်နီၢ်ကီၢ်နီၤ, မဟါခီန့ၣ် အကအိၣ်ခံဂၤ နၤသ့ၣ်န့ၣ် သ့ၣ်ညါဃိဒီး ယဆိကမိၣ်ဒီး ဖဲခီဒီးယမၤစၢၤတချုးဘၣ်, ယကဘၣ်လဲၤဂၤလၢမဲၢ်နံၤခံနီၤ, လၢမဲၢ်နံၤခံဒီး အိၣ်လၢတၢ်သူၣ်အုးသးအုးပာ်နီၤ, အဝဲဒၣ်တမ့ၢ်ပာ်ဂုၢ်ပာ်ဂၤဒီး ယမုၢ်ဂၢ်အဖးတံၢ်လီၤနီၤ, နၤသ့ၣ်ဒီး ဆိကမိၣ်ဒီး ခဲမုၢ်ဆါဘၣ် ယကဘၣ်လဲၤဃီၤလၢန့ၣ်ထံနီၤ, ဟဲဝဲကွၢ်သ့ၣ်ညါ အဝဲ ကဘၣ်က့ၤလီၤနီၤ, အဝဲဒၣ်နၤသ့ၣ်ဒီး မ့ၢ်ကၠီဒု မ့ၢ်ကၠီဒုကၠီလၢ အဝဲဒၣ် ယအဲၣ်ဒိးနဲၣ်ပၠး ဂိၤမီၣ် တမုၢ်တကိးသ့ၣ်ယမး, အဝဲဒၣ်ကဲဒၣ်ပှၤကညီလၢအိၣ်လၢတၢ်သူၣ်အုးသးအုးလၢ အလဲၤပူၤကွံာ်ဝဲတဂၤန့ၣ်နီၤ, ဘၣ်က့ၤထီၣ်ဒုးနဲၣ်မုၢ်တကိးခဲမုၢ်ဆါယဲ, ခါဃီဒီး က့ၤလီၤတုၤနီတပူၤဒီးယဲဘၣ်, အဝဲဒၣ်ကဲ ပကက့ၤလီၤသ့ၣ်ညါသီတကိးသ့ၣ် ပှၤတကိးသ့ၣ်နီၤ ဟဲက့ၤတုၤလၢထံကျိပူၤလံနီၤ, ဟဲက့ၤသ့ကၠီလဲၤခံလီၤခီၣ်ကဲး, မိၣ်သးအီထံလၢပှၤလီၢ်ကီၢ်နၤတကိးသ့ၣ် မ့ၢ်အီၣ်လီၢ်ဘိဝဲသ့ၣ်ညါဘၣ်, ဟဲက့ၤသ့ကၠီလၢပှၤဒၣ်ဃုတူၢ်လူၢ်နီၤ တၢ်ဘျၢၣ်နီၤ, နၤသ့ၣ်လဲၤဒိးဒံး တဝီညါခီဒီး တၢတဘျီဒဲးလီၤနီၤ, ပျးလီၤကွၢ်စၢၤခံခီၣ်ခါတစဲးဒဲးလီၤနီၤ, မ့ၢ်တုၤလၢသ့ယါန့ၣ် ဆိကမိၣ်ဒီးအကဘၣ်န့ၢ်အါန့ၢ်အံၤနီၤ, တၢ်အပူၤကွံာ်ဒီးလၢညါ ယဘဲအခါ 30 န့ၣ် ယကန့ၢ်လၢ 20 ဘျဲၣ်ဘျဲၣ်ညါနီၤ, အကပျၢ်ယၤကအိၣ်အါ ဆူၣ်ဆူၣ်သၢခါယါန့ၣ်လီၤနီၤ, ကယီၤလၢညါန့ၣ်လီၤ, နၤသ့ၣ်ဒီးယကတန့ၢ်ဒိးဘၣ်ဒီး အအံၤလံနီၤ, ယစးထီၣ်ဒိးဂၤလၢသဝီဒီး အဝဲဒၣ် ကတဲယါလဲၣ် ဒ်သိးလၢ အပူၤကွံာ်န့ၣ် ယမၤမိၣ်သးအီၣ်ဝဲဒီး ယလဲၤဒိးန့ၢ်ဒီဒူၣ်နီၤယုၢ်နီၤ, ဒိးခ့ကိးမ့ၢ်ဂ့ၤ လဲၤဒိးကွၢ်ကလီၤသၣ်မ့ၢ်ဟးဒိးလၢ ထံကွၢ်ထံ ထံတိၤထံနၤမ့ၢ်ဟးကွၢ်န့ၣ်လၢအကိးမီၤဒိးသ့ၣ်ခံဝၣ်တီၤနီၤ, အဝဲဒၣ်ဘၣ်ဒီဒူၣ်နီၤ အကဘၣ်ဒ်သိးလၢယုၢ်ဖိနီၤ, မ့ၢ်လၢပဒိးလၢထံထံအါအါ ဒ်သိး အကွၢ်လီၢ်ခီၣ်က့ၤယဲၢ်ဒိးသးဒူၣ်န့ၣ်အါယဲၢ်နီၤ, အဝဲ အဃိဒီးဟဲက့ၤတုၤထံကျိခီၣ်နီၤ, နၤသ့ၣ်န့ၣ် ကွၢ်သ့ၣ်ညါ နၤသ့ၣ်ဒုး တဂီၤညါဃီဒီး ကဘၣ်လဲၤဘၣ်က့ၤအိၣ်ဒံးနီၤ, တတဲအါသ့ၣ်ဃိလၢတမုၢ်တကိးသ့ၣ်နီၤ, တမုၢ်တကိးလၢကွၢ်ယတၢ်မူခဲမူလီၤအဲၣ်ကိးဒံးဂီၤ, မ်နသု ကအိၣ်ဆူၣ်အိၣ်ချ့ဘၣ်ဒီးသုဖိကိးဖိကိးဒံကိးဂၤနီၤ, တၢ်ထံးတၢ်တီကွၢ်လီၤဝဲသုဒီး ယွၤကဆိၣ်ဂ့ၤဘၣ်ဒီးသု သုဖိကိးဖိကိးဒံကိးဂၤဒဲးန့ၣ်, မ့ၢ်ယစံးဘျုးသုလၢယသးသမၣ်ညါစ့ၢ်ကီးန့ၣ်လီၤနီၤ, bye bye.